ဆူၣ်သးဖှံမၤန့ၢ်အီၤကဲပူၤဒံးပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Kanpur Maharashtra လၢကီၢ်လၤသူကီၢ်တဝဲ, မ့ၢ်ဝဲဒၣ်ဖဲလၢ 2014 အပူၤတဝဲဖဲန့ၣ်, ဒီးတၢ်မၤသးဝဲအံၤန့ၣ် မ့ၢ်ဝဲဒၣ် billionaire နီၤ သထ့ဖးဒိၣ်တဂၤအဒဲမုၣ်တဝဲန့ၣ် ဘၣ်တၢ်မၤသံဝဲဒၣ်စုမဲာ်ကဲၤမဲာ်အဂ့ၢ်, ဒီး ဒ်တဲပၠးသုဒံးဘၣ်န့ၣ် သုမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe လၢ The Karen Post YouTube channel ဝဲအံၤ, ဒီးပှၤလၢ subscribe ဝံၤသ့ၣ်တဖၣ် share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. ကဲတၢ်စံးဝဲဒၣ်လၢ Kanpur ဖဲန့ၣ်န့ၣ် သထ့ဖးဒိၣ်ဝဲဒၣ်လၢအမံၤမ့ၢ်ဒၣ် Om Prakash Dashani တဝဲန့ၣ် အဝဲအိၣ်ဒီးအဖိခွါ ဖိသၣ်ခွါတဂၤလၢအမံၤမ့ၢ်ဒၣ် Pishu Shaya Dashani, ဒီးသထ့သ့ၣ်တဖၣ်န့ၣ် ညီနုၢ်အဝဲသ့ၣ်မ့ၢ်ဖျီဝဲဒၣ်အဒံၣ်အဖိန့ၣ် ဃုန့ၢ်ဝဲဒၣ်အဖိ အမါသ့ၣ်မ့ၢ်ဂ့ၤ အဝၤသ့ၣ်မ့ၢ်ဂ့ၤ လၢသထ့အဂၤ အဖိမုၣ်ဖိခွါဒ်န့ၣ်, ဒီးလၢကီၢ်လၤသူကီၢ်န့ၣ် မ့ၢ်ဝဲဒၣ်တၢ်ညီနုၢ်တခါလၢမိၢ်ပၢ်သ့ၣ်တဖၣ်န့ၣ် ဃုန့ၢ်ဝဲဒၣ်အဖိမုၣ်ဂ့ၤ အဖိခွါမ့ၢ်ဂ့ၤ အဝၤအမါမ့ၢ်ဂ့ၤ, ဒီးအဖိမုၣ်ဖိခွါသ့ၣ်မ့ၢ်တဘၣ်သးဝဲဒၣ်လဲာ်န့ၣ် အဝဲသ့ၣ်မိၢ်ပၢ်န့ၣ် မၢဆူၣ်န့ၢ်ဝဲဒၣ်ဒ်န့ၣ်န့ၣ် မ့ၢ်ဝဲဒၣ်တၢ်လၢအကဲထီၣ်ညီနုၢ်ဝဲဒၣ်လီၤ. အါစုအါဘျီန့ၣ် ပှၤလၢအတသ့ၣ်ညါလိာ်သးဘၣ်ဆၣ်ဒီးဘၣ်ဟံးလိာ်သး, ဒီးသူၣ်ထီၣ်ဟံးဃီလၢအမုာ်အိၣ်, ဒ်န့ၣ်အသိးန့ၣ်နီၤ တနီၤနီၤစ့ၢ်ကီးန့ၣ် သူၣ်ထီၣ်ဟံးဃီလၢအတမုာ်ဘၣ်ဒီးပိာ်မုၣ်တဝဲန့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်စုဆူၣ်ခီၣ်တကးလၢဟံၣ်ပူၤအိၣ်ဝဲဒၣ်အါမးနီၤ. အဃိန့ၣ်ဒီပုၢ်ဝဲၢ် တၢ်စံးဝဲဒၣ်နီၤ သထ့ဝဲအံၤန့ၣ် ဃုန့ၢ်ဝဲဒၣ်အဖိခွါအမါ လၢသထ့ဖးဒိၣ်အဂၤတဂၤအဖိမုၣ်, ဒီးသထ့ဖးဒိၣ်အဂၤတဂၤဝဲအံၤန့ၣ် အမံၤမ့ၢ်ဒၣ် Shankar, ဒီးအဝဲမ့ၢ်ဝဲဒၣ် plastic business owner နီၤ, မ့ၢ်ဝဲဒၣ် ပှၤမၤဝဲဒၣ် business လၢပှၤတ့ဝဲဒၣ် plastic အကလုာ်ကလုာ်သ့ၣ်, ဒီး plastic တဲာ် ကွၢ်လၢ plastic ခွးနီၤ ဘၣ်ဃးတၢ်သ့ၣ်တဖၣ်န့ၣ်, ဒီးအဝဲအဖိမုၣ်န့ၣ် အမံၤမ့ၢ်ဒၣ် Jyoti, ဒီးအဖိမုၣ်န့ၣ် ဒိၣ်တၢ်ဂ့ၤဖးဒိၣ်ညါနီၤ. ဒီးပှၤခံဝၤအံၤန့ၣ် ဖျီဝဲဒၣ်သးလၢ 2012 အပူၤဖဲန့ၣ်တဝဲ လၢအမိၢ်ပၢ်တၢ်ဘၣ်သးအဖီခိၣ်, ဒီးအဝဲသ့ၣ်ခံဂၤဒိးသံဒိးဖျီဝဲဒၣ်သးဒီးအိၣ်ဝဲဒၣ်တပူၤဃီနီၤ. လၢအဖျီသးဝံၤတဝဲန့ၣ် Jyoti တဝဲန့ၣ် လဲၤအိၣ်ဝဲဒၣ်ဒီးအဝၤအမိၢ်အပၢ်နီၤ, လဲၤအိၣ်ဝဲဒၣ်ဒီးအမံၤပှၢ်ဒၣ်ဝဲ, ဒီးကွၢ်လၢပှၤတၢ်ကွၢ်ဒ်န့ၣ် ပှၤခံဂၤဝဲအံၤန့ၣ် လီၤဂာ်ဝဲဒၣ်လၢနီၢ်ဒီမါဝၤလၢအိၣ်ဒီးတၢ်အဲၣ်တၢ်ကွံလီၤ. မံတပူၤဃီ လဲၤတပူၤဃီ က့ၤတပူၤဃီ မူပှဲၤတၢ်တ့တၢ်ဖျီမ့ၢ်အိၣ်န့ၣ် ပှၤထံၣ်ဝဲဒၣ်လၢအဝဲသ့ၣ်ခံဂၤဟးသကိးက့ၤသကိးဝဲဒၣ်လီၤ. ဘၣ်ဆၣ်ဒီးတၢ်ခူသူၣ်ဖးဒိၣ်အိၣ်ဝဲဒၣ်လၢတၢ်လီၢ်ခံလၢ မတၤမးတသ့ၣ်ညါဘၣ်. တၢ်ခူသူၣ်ဝဲအံၤန့ၣ်နီၤ မုၢ်တနံၤန့ၣ်နီၤ ကမၤဟးဂီၤဝဲဒၣ် Jyoti အတၢ်အိၣ်မူန့ၣ်လီၤ. ဒီးဘၣ်ဝဲဒၣ်တနံၤ လၢလါ July 27 သီတဝဲန့ၣ်နီၤ Pishu တဝဲန့ၣ် ဟဲဝဲဒၣ်လၢ အဝဲန့ၣ် ပလံးရူနီၤ police station တဝဲ ဘၣ်ဝဲဒၣ်လၢတၢ်ခံးအဆၢကတီၢ်နီၤ လၢ 12 နၣ်ရံၣ်သ့ၣ်ဖဲန့ၣ်, ဒီးအဝဲဟဲဒီးဟီၣ်ဒီးယၢၤနီၤ, ဒီးအဝဲတဲဝဲဒၣ်တၢ်နီၤ ပှၤစံၣ်တီၣ်ဝဲဒၣ်အမါနီၤ အဝဲ ဘၣ်ဆၣ်ဒီးနီၤ ပလံးတဝဲန့ၣ် တနၢ်ပၢၢ်ဝဲဒၣ် အဝဲတဲဒၣ်ဘၣ် ခီဖျိလၢအဝဲသ့ၣ် အဝဲဟီၣ်ဝဲဒၣ်န့ၣ် ပလံးတနၢ်ပၢၢ်ဝဲဒၣ်လၢတၢ်ကဲထီၣ်ဒ်လဲၣ်ဒ်လဲၣ်ဘၣ်. ဖဲန့ၣ်န့ၣ် ပလံးတဲဝဲဒၣ်အီၤလၢနီၤ မၤလီၤကယၤနသးနီၤ, ဒီးပလံးဟ့ၣ်ဝဲဒၣ်အီၤထံဒီးမၢအီဝဲဒၣ်ထံဒီးအိၣ်ဘှံးအိၣ်သါဝဲဝံၤဒီး ပလံးသံကွၢ်ဝဲဒၣ်တၢ်ကဲထီၣ်သးဒ်လဲၣ်. ဒီးအဝဲတဲပၠးဝဲဒၣ်ပလံးနီၤ လၢ July 27 သီ 2014 တဝဲနီၤ ဟါခီတဟါတဝဲန့ၣ် တၢ်တဟါဝဲန့ၣ် အဝဲဒီးအမါ Jyoti တဝဲန့ၣ် ကလဲၤအီၣ်တၢ်လၢ restaurant လၢ restaurant နီၤ တၢ်အီၣ်ကျါလၢ fancy နီၤ လၢအပတီၢ်ထီနီၤ အဝဲအဲၣ်ဒိးကိးဟးဝဲဒၣ်အမါကလဲၤဝဲဒၣ် date နီၤ စံးတၢ်န့ၣ် နီၢ်ဒီမါဝၤတဝဲန့ၣ် ကလဲၤအီၣ်သကိးဝဲဒၣ်တၢ်ဒ်န့ၣ် ဒီးဖဲလၢအဝဲသ့ၣ်အီၣ်သကိးဝဲဒၣ်တၢ်ဝံၤဒီးဟဲက့ၤဝဲဒၣ်လၢအကျဲအဆၢကတီၢ် ကဘၣ်ဝဲဒၣ်လၢ 11 နၣ်ရံၣ်ဘျဲၣ်ဖဲန့ၣ်န့ၣ် အဝဲအမါတဝဲန့ၣ် အဲၣ်ဒိးဝဲဒၣ်လၢအဝဲကဟးနီပျီၢ်ဒိကါကန့ၣ်လၢတၢ်ခံးတဝဲ, ဘၣ်ဆၣ်ဒီးနီၤ ခီဖျိလၢတၢ်ခံးဒိၣ်လံအဃိန့ၣ် ဖံၡူတဝဲန့ၣ် တဲဝဲဒၣ်အမါလၢအတအဲၣ်ဒိးဟးဘၣ်နီၤ, အဃိသတးန့ၣ် အဝဲက့ၤဝဲဒၣ်လိၤလိၤလၢဟံၣ်လီၤ. ဖဲန့ၣ်န့ၣ် Jyoti တဝဲန့ၣ် အသးထီၣ်ဘၣ်ဝဲဒၣ်အဝၤနီၤ, ခီဖျိလၢအဝၤတဝဲန့ၣ် တဟးနီပျီၢ်ဒိးစၢၤဝဲဒၣ်ကါဘၣ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢအဝဲသ့ၣ်က့ၤဝဲဒၣ်လၢကျဲ တုၤဝဲဒၣ်လၢတၢ်လီၢ်တတီၤလၢစဲးဖီကဟၣ်တၢ်မၤလီၢ် ဒီးအဝဲန့ၣ် ပှၤဟးထီၣ်က့ၤလီၤတအိၣ်ဘၣ်အလီၢ်န့ၣ်နီၤ, ပှၤဒၢး cycle နီၤ, cycle ခံခိၣ်သၢခိၣ်တဝဲန့ၣ် ပတုာ်ဝဲဒၣ်လၢအဝဲသ့ၣ်အကါမဲာ်ညါ ဒီးအဝဲသ့ၣ်ဆဲးလဲၤဝဲဒၣ်တသ့ဘၣ်. ဖဲန့ၣ်န့ၣ် ပှၤလၢ cycle ပူၤတဝဲန့ၣ် ဟဲဝဲဒၣ် ဒီးတွံၢ်လီၤဝဲဒၣ် ဖံၡူလၢအဝဲန့ၣ်ကျဲကပၤ ဒီးထိဝဲဒၣ်အီၤ ထူတံၢ်လဲတံၢ်ဝဲဒၣ်အီၤ, မ့ၢ်ဝံၤန့ၣ် ဖဲန့ၣ်ဆၢကတီၢ် ဖဲလၢအဝဲသ့ၣ်ထူသံးလဲသံးဝဲဒၣ် ဖံၡူဆၢကတီၢ်န့ၣ် ယံာ်အီထံးတဝဲန့ၣ် အိၣ်လၢကါပူၤဒီးကိးပသူဃ့ဝဲဒၣ်တၢ်မၤစၢၤတဲဒၣ် မၤစၢၤ မၤစၢၤနီၤ လၢအံၤန့ၣ်နီၤ ပှၤမၤဒၢၣ်ဝဲဒၣ်ယဝၤနီၤ. ဖဲန့ၣ်ဆၢကတီၢ်န့ၣ် ပှၤအၢပှၤသီသ့ၣ်တဖၣ်န့ၣ် ပံးဃာ်ဝဲဒၣ် ယံာ်အီထံးအကိာ်ပူၤ မ့ၢ်ဝံၤန့ၣ်နီၤ အဝဲသ့ၣ်န့ၣ် ထူလီၤဝဲဒၣ် ဖံယူတဝဲလၢကျဲကပၤ ဒီးအဝဲသ့ၣ်တဖၣ်နုာ်လီၤဝဲဒၣ်လၢကါပူၤ ဒီးနီထီၣ်ဝဲဒၣ် ဖံယူအကါတခိၣ်န့ၣ် ဃုာ်ဝဲဒၣ်ဒီးအဝဲန့ၣ် ယံာ်အီထံးတဝဲ ဒီးအဝဲသ့ၣ်ဟးထီၣ်ကွံာ်ဒၣ်လၢတၢ်လီၢ်ဖဲန့ၣ်. ဖဲန့ၣ်န့ၣ် ဖံယူတဝဲ အဝဲဂဲၤဆၢထၢၣ်ဝဲဒၣ်ဒီးလူၤဝဲဒၣ်ကါတခိၣ်န့ၣ်အခံ ဘၣ်ဆၣ်ဒီးနီၤ ကါတခိၣ်န့ၣ်လီၤမၢ်ကွံာ်ဝဲဒၣ်လၢအဝဲအမဲာ်ချံတၢ်ထံၣ်န့ၣ် ချ့တဒ့လီၤ လူၤဝဲဒၣ်တချုးဘၣ်. ဖဲန့ၣ်ဆၢကတီၢ်န့ၣ် အဝဲဟံးဝဲဒၣ် phone ဒီးကိးဝဲဒၣ်အမါ ဒီးအမါဖီၣ်ထီၣ် phone ဒီးဟီၣ်ဒီးယၢၤဒီးတဲဒၣ်မၤစၢၤယၤ မၤစၢၤယၤ. ဖဲန့ၣ်န့ၣ် ပှၤလၢအဖီၣ်ဃာ်ဝဲဒၣ်အမါတဒူၣ်န့ၣ်နီၤ ပှၤလၢအစံၣ်နီကါတဒူၣ်န့ၣ် တဲဝဲဒၣ် ယံာ်အီထံး နမ့ၢ်ကိးပသူကဲအံၤန့ၣ် ပကမၤသံကွံာ်နၤ. ဖဲန့ၣ်န့ၣ် ပံးကွံာ်ဝဲဒၣ် phone နီၤ. ဒီးဖံယူတဝဲန့ၣ် အဝဲအိၣ်လၢကျဲကပၤဃ့ဝဲဒၣ်တၢ်မၤစၢၤ ဘၣ်ဆၣ်ဒီးတထံၣ်ဒၣ်ပှၤဟးလ့ၣ်လိၤဘၣ်. အိၣ်ဝဲဒၣ်ဖးယံၤဖိမးန့ၣ် cycle ဟဲဝဲဒၣ်တခိၣ်ဒီးအဝဲဃ့ဝဲဒၣ်တၢ်မၤစၢၤဒီး ပှၤနီၣ် cycle တဂၤန့ၣ် ဟဲဆှၢဝဲဒၣ်လၢပလဲၤရူဖဲအံၤနီၤ အဝဲတဲပၠးဝဲဒၣ်ပလဲၤကၠါန့ၣ် ဒီးတုၤမ့ၢ်လၢပလဲၤနၢ်ဟူဝဲဒၣ်တၢ်မၤသးခဲလၢာ်ခဲဆ့တဘျီဃီန့ၣ်နီၤ ပလဲၤတဝဲန့ၣ် ကိးထီၣ်ဝဲဒၣ်ပလဲၤဒီတထံၣ်နီၤ လၢအဝဲန့ၣ် ပလဲၤရူဖဲန့ၣ် ဘၣ်မနုၤဃိလဲၣ် ဖံယူတဝဲန့ၣ် ကဲဝဲဒၣ် billionaire သထ့ဖးဒိၣ်အဖိခွါလၢတၢ်လီၢ်ဖဲန့ၣ်စ့ၢ်ကီး တကးဒံးဘၣ် ယံာ်အီထံးအပၢ်ကဲဒိၣ်က့ဒီးအမံၤပှၢ်ကဲသထ့စ့ၢ်ကီး လၢတၢ်န့ၣ်အဃိန့ၣ် ပလဲၤသ့ၣ်တဖၣ်န့ၣ် မၤဝဲဒၣ်ချ့မး တဘျီဃီန့ၣ် ပလဲၤပံးဝဲဒၣ်ကျဲသ့ၣ်တဖၣ်နီၤ block ဃာ်ဝဲဒၣ်ကျဲသ့ၣ်တဖၣ်လၢဝ့ၢ်ပူၤဒီဖျၢၣ်မ့ၢ်ဝံၤန့ၣ် စံးဝဲဒၣ်ကါကိးခိၣ်ဒဲမ့ၢ်နီၤ ဘၣ်ဆၣ်ဒီးတထံၣ်န့ၢ်ဝဲဒၣ်တၢ်နီတမံၤဘၣ်နီၤ ဒီး ပလဲၤသ့ၣ်တဖၣ်န့ၣ်နီၤ အဝဲသ့ၣ် ကၠီၣ်ညၣ်လီၤဝဲဒၣ်တၢ်ဂ့ၢ်ဝဲန့ၣ်နီၤ လၢ ယံာ်အီထံးတဝဲလီၤမၢ်ဝဲဒၣ်အဂ့ၢ်န့ၣ် ရၤလီၤသးလၢ တၢ်ကစီၣ်သန့တဘျီဃီတဝဲနီၤ ပလဲၤအခိၣ်ဒၣ်လဲာ်န့ၣ် ဟဲဝဲဒၣ်လၢ ဖံယူအဟံၣ်ဒီးဟဲဝဲဒၣ်လၢထံၣ်လိာ်ဝဲဒၣ်ဒီးဖံယူအပၢ်သ့ၣ်ဒီး အဝဲန့ၣ်သံကွၢ်သံဒိဝဲဒၣ်ဖံယူအတၢ် ဘၣ်ဆၣ်ဒီးဖံယူတဲပၠးဝဲဒၣ်နီၤ တၢ်လၢအကဲထီၣ်ဒ်န့ၣ်တဲပၠးကဒီးဝဲဒၣ် ဒီးဖံယူတဝဲန့ၣ် စဲးဝဲဒၣ် phone လၢအမံၤပှၢ်အအိၣ်နီၤ ယံာ်အီထံးအပၢ်အအိၣ်ဒီးတဲပၠးဝဲဒၣ်လၢ တၢ်ကဲထီၣ်သးအဂ့ၢ်အကျိၤတဝဲ ဖဲန့ၣ်တဘျီဃီန့ၣ် ယံာ်အီထံးအပၢ်ဒီးယံာ်အီထံးအဒီပုၢ်ဝဲၢ်တဝဲန့ၣ် လၢတၢ်ကိၢ်တၢ်ဂီၤပူၤန့ၣ် အဝဲသ့ၣ်ဟဲတုၤဝဲဒၣ်လၢ ဖံယူအဟံၣ်တဝဲတဘျီဃီ ဒီးတၢ်စံးဝဲဒၣ်လၢနီၤ ပလဲၤတဝဲန့ၣ် အဝဲသ့ၣ်ဃုဝဲဒၣ်တၢ်နီၤ ဃုဝဲဒၣ်အဝဲန့ၣ် ယံာ်အီထံးတဝဲ လဲၤလူၢ်နီၤ လၢအဝဲန့ၣ် တၢ်တနၤန့ၣ်တဘျီဃီ ဒီးတုၤဝဲဒၣ်လၢဂီၤခီ 3 နၣ်ရံၣ်ဖဲန့ၣ်နီၤ ဂီၤခီ 3 နၣ်ရံၣ်ဖဲန့ၣ် အဝဲန့ၣ် ယံာ်အီထံးတဝဲန့ၣ် ဟါလီၤမၢ်န့ၣ် ကမ့ၢ်ဝဲဒၣ်လၢ တၢ်ခံ 12 နၣ်ရံၣ်နီၤ 12 နၣ်ရံၣ် 12 နၣ်ရံၣ်ဘျဲၣ်နီၤ အဃိန့ၣ် အဝဲန့ၣ် 2 နၣ်ရံၣ်ဝံၤအလီၢ်ခံတဝဲန့ၣ်နီၤ ပလဲၤတဝဲထံၣ်န့ၢ်ဝဲဒၣ် ဖံယူအကါ Honda Civic တခိၣ်န့ၣ် ဒီးလၢအပူၤန့ၣ် ထံၣ်စ့ၢ်ကီးဝဲဒၣ် ယံာ်အီထံးနီၤ ဒီးယံာ်အီထံးတဝဲန့ၣ်နီၤ အဝဲန့ၣ်ဒီတဂၤတဝဲန့ၣ် အဘၣ်ကၠီၣ်ဝဲဒၣ်ဒီးတၢ်သွံၣ်ဒီတဂၤညါနီၤ ဒီးပလဲၤတဝဲကွၢ်ဒီးသ့ၣ်ညါဝဲဒၣ်လၢ ယံာ်အီထံးတဝဲန့ၣ် သံဝဲဒၣ်လံန့ၣ်လီၤ. ဖဲန့ၣ်န့ၣ်နီၤ အဝဲသ့ၣ်လဲၤစိာ်ဝဲဒၣ် ယံာ်အီထံးအစိာ်တဝဲ လၢအဝဲန့ၣ် autopsy နီၤ ပှၤကဆဲးကွၢ်ဝဲဒၣ်သံလၢတၢ်ဂ့ၢ်မနုၤမနုၤလဲၣ်နီၤ ဖဲန့ၣ်န့ၣ် တၢ်စံးဝဲဒၣ်လၢ ယံာ်အီထံးတဝဲန့ၣ် ပှၤကဲဝဲဒၣ်အကိၣ်က့ၤ တကးဒံးဘၣ်န့ၣ် ပှၤဆဲးဝဲဒၣ်လၢတၢ်ခိၣ်စုကန့ၣ်န့ၣ် 17 ထံၣ်ညါ အဃိန့ၣ်နီၤ အဝဲကသါဒီးတပၢၤဘၣ် ဒီးအသွံၣ်ဒီးယွၤလီၤအါဘျီန့ၣ်န့ၣ် ဘၣ်သံဝဲဒၣ်န့ၣ်နီၤ ဘၣ်သံဝဲဒၣ်လၢတၢ်ဆါဖးဒိၣ်ညါ ဘၣ်မနုၤဃိ ပှၤဆဲးညါအီၤလၢဒီနီၤ ပှၤဆဲးသံဝဲဒၣ်အီၤဒ်န့ၣ်နီၤ အဃိသတးန့ၣ်နီၤ ယံာ်အီထံးအမိၢ်အပၢ်ဒီပုၢ်ဝဲၢ်သ့ၣ်န့ၣ်နီၤ တုၤမ့ၢ်လၢအနၢ်ဟူဘၣ်ဝဲဒၣ်လၢ အဝဲယံာ်အီထံးတဝဲဘၣ်သံဝဲဒၣ်အၢအၢသီသီဒ်န့ၣ်နီၤ ယံာ်အီထံးအမိၢ်ဒၣ်လဲာ်န့ၣ်နီၤ shock နီၤ တၢ်ထီၣ်ညါတဘျီဃီဒီး လီၤဃံၤဝဲဒၣ်လၢအဖိမုၣ်အဝဲန့ၣ် အစိာ်ခီၣ်ထံးဖဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် ပလဲၤတဝဲန့ၣ် ပာ်သူၣ်ပာ်သးဝဲဒၣ်လၢဖံယူတဝဲန့ၣ်နီၤ ဖဲလီၤပှၤအါဂၤတဝဲန့ၣ်နီၤ သူၣ်အုးသးအုးဆၢကတီၢ်န့ၣ် ဖံယူတဝဲန့ၣ် တဖျါသးအုးဝဲဒၣ်ထဲန့ၣ်ဘၣ် အဝဲဟီၣ်ဝဲဒၣ်တဘျီတဘျီ ဘၣ်ဆၣ်ဒီးအမဲာ်သးဝဲန့ၣ် တလီၤဂာ်လၢအသးအုးထဲန့ၣ်ဘၣ်ဒီး ဘၣ်ဃးဝဲဒၣ်လၢ ယံာ်အီထံးတဝဲန့ၣ် ဘၣ်တၢ်ဆဲးသံညါအီၤလၢဒီကန့ၣ်န့ၣ်နီၤ အဝဲတဖျါဝဲဒၣ်လၢအ shock နီတစဲးဘၣ် ဒီးအဂၤတမံၤန့ၣ် ပလဲၤထံၣ်ဝဲဒၣ်လၢဖံယူတဝဲန့ၣ် အဆ့ဆီတလဲဝဲဒၣ်အဆ့ကူဆ့ကၤနီၤ လဲဝဲဒၣ်အဆ့ကူဆ့ကၤ အဃိသတးန့ၣ် တမ့ၢ်တၢ်အဒိၣ်အမုၢ်ဘၣ်ဆၣ်ဒီး တၢ်လၢပလဲၤန့ၣ် အဝဲကွၢ်ဝဲဒၣ်ပှၤခဲလၢာ်ခဲဆ့ လီၤဆီဒၣ်တၢ်လၢတၢ်မူတၢ်ရၤမ့ၢ်ကဲထီၣ်န့ၣ်နီၤ အဃိန့ၣ် ပလဲၤတဝဲန့ၣ် တဲပၠးဝဲဒၣ်ပလဲၤခိၣ်လၢနီၤ တၢ်ဝဲန့ၣ်လီၤဆီတစဲးမ့ၢ်နီၤ. ဘၣ်မနုၤဃိလဲၣ် နမါသံနီၤ, ဒီးလၢတၢ်ကိၢ်တၢ်ဂီၤဒ်အဆၢကတီၢ်န့ၣ် နလဲနသးဖျုးန့ၣ်နီၤ, အဝဲန့ၣ်ကဲဝဲဒၣ်တၢ်ဆိကမိၣ်တစဲး ဘၣ်ဆၣ်ဒီးတၢ်အုၣ်ကီၤအဂၤတအိၣ်နီတမံၤဘၣ်, အိၣ်ဒၣ်လီၤလၢ Piyush တဝဲန့ၣ် ဆီတလဲအဆ့ကူဆ့ကၤနီၤ, လဲကူကၤန့ၣ် တမ့ၢ်ဝဲဒၣ်တၢ်မူတၢ်ရၤဒံးဘၣ်အဃိန့ၣ် ပလံးတဝဲန့ၣ်နီၤ စဲးဃုသ့ၣ်ညါဝဲဒၣ်နီၤ, တၢ်ကဲထီၣ်သးဒ်လဲၣ်အဂီၢ်န့ၣ် ပလံးလဲၤဆဲးကွၢ်ဝဲဒၣ် CCTV နီၤ, camera လၢ စားသောက်ဆိုင် တၢ်အီၣ်ကျါလၢ Piyush ဒီးအဝဲန့ၣ် Jyoti လဲၤဝဲဒၣ်တဖျၢၣ်န့ၣ်, ဒီးဖဲန့ၣ်န့ၣ် ပလံးစံးကွၢ်ဝဲဒၣ် video record မ့ၢ်နီၤ, အဝဲန့ၣ် CCTV အီၤန့ၣ် ပလံးကွၢ်ဝဲဒၣ်န့ၣ် တၢ်လီၤဆီဝဲဒၣ်တမံၤ, ဘၣ်မနုၤဃိလဲၣ်နီၤ, လၢအဝဲန့ၣ် video ပူၤန့ၣ် ထံၣ်ဝဲဒၣ်လၢ Piyush ဒီး Jyoti တဝဲန့ၣ်နီၤ အဟဲလၢ စားသောက်ဆိုင် ဖျၢၣ်န့ၣ် အမၤလီၤတၢ်, ဒီးအအီၣ်တၢ်ဘၣ်ဆၣ်ဒီး Jyoti ဒီး Piyush တဝဲန့ၣ်နီၤ တကတိၤလိာ်သးတၢ်နီတထံၣ်ဘၣ်နီၤ. Jyoti တဝဲန့ၣ် အီၣ်ဝဲဒၣ်တၢ်ကစုကစုလီၤ. မ့မ့ၢ်ဝဲဒၣ် Piyush တခီန့ၣ် အတၢ်မၤအါဝဲဒၣ်လၢအတဲ phone ဧါ မ့ၢ်အ text message ဧါနီၤ, အတကွၢ်ဃုာ်ဝဲဒၣ်အမါနီတစဲးဘၣ်နီၤ. ဒီးအဝဲန့ၣ် ကဘၣ်ဝဲဒၣ်လၢ 11 နၣ်ရံၣ်တခီထဲန့ၣ်န့ၣ် ပှၤခံဂၤန့ၣ် ဟးထီၣ်ဝဲဒၣ်လၢတၢ်အီၣ်ကျါဖဲန့ၣ်, ဒီးအဝဲသ့ၣ်ဟဲက့ၤဝဲဒၣ်လၢဆူမဲာ်ညါတကုာ်အီၤန့ၣ် CCTV တအိၣ်ဘၣ်. ဘၣ်ဆၣ်ဒီးနီၤ ပလံးကွၢ်ဝဲဒၣ်လၢ CCTV လၢတၢ်အီၣ်ကျါပူၤန့ၣ်နီၤ ပှၤခံဂၤဝဲအံၤန့ၣ်နီၤ အဝဲန့ၣ်တၢ်လီၤဆီဘၣ်. အဃိန့ၣ်နီၤ ပလံးတဝဲန့ၣ် ဆၢတဲာ်ဝဲဒၣ်လၢ အကဆဲးကွၢ်ဝဲဒၣ် Jyoti ဒီး Piyush တဝဲအ phone မ့ၢ်နီၤ. ဒီးတုၤမ့ၢ်လၢပလံးတဝဲန့ၣ် စံးကွၢ်ဝဲဒၣ် Piyush အ phone န့ၣ် အ call record မ့ၢ်နီၤ, အကိး phone သ့ၣ်မတၤသ့ၣ်န့ၣ် ပလံးထံၣ်ဝဲဒၣ်လၢနီၣ်ဂံၢ်အိၣ်ဝဲဒၣ်တဖျၢၣ်လၢ Piyush တဝဲန့ၣ် ကိးဝဲဒၣ်ထီဘိလီၤနီၤ. ဒီးလၢတၢ်ခံမုၢ်နၤတၢ်ခံယိာ်နာ်က့ အဝဲကိးဝဲဒၣ် phone နီၣ်ဂံၢ်ဝဲတဖျၢၣ်ဒီး တနံၤတနံၤန့ၣ် ကိးဝဲဒၣ်တဘျုးဘျီနီၤ. အဃိန့ၣ်နီၤ phone နီၣ်ဂံၢ်လီၤဆီတဖျၢၣ်ဝဲအံၤန့ၣ်နီၤ Piyush တဝဲန့ၣ် လီၤဂာ်ဝဲဒၣ်လၢအကိးဝဲဒၣ် ဒီးကတိၤသကိးဝဲဒၣ်ထီဘိလီၤ. ဒီးမ့ၢ်မတၤလဲၣ်နီၤ, ဒီးလီၤဆီဒၣ်တၢ်တနံၤလၢ Jyoti ဘၣ်တၢ်မၤသံဝဲဒၣ်အီၤအနံၤန့ၣ်နီၤ Piyush တဝဲန့ၣ် ကိးဝဲဒၣ် phone တဖျၢၣ်ဝဲန့ၣ် ကအိၣ်ဝဲဒၣ်လၢအဘျီဒီဆံညါ, တကးဒံးဘၣ်န့ၣ် တၢ်တနံၤန့ၣ် ဆှၢဝဲဒၣ် message န့ၣ်နီၤ အဘျီ 156 ဘျီညါ. အဃိန့ၣ်နီၤ ပလံးဃုသ့ၣ်ညါဝဲဒၣ် phone နီၣ်ဂံၢ်ဝဲန့ၣ် အကစၢ်မ့ၢ်မတၤလဲၣ်. ဒီးတုၤမ့ၢ်လၢအဝဲန့ၣ် ပလံးဃုသ့ၣ်ညါဒီးသ့ၣ်ညါဘၣ်ဝဲဒၣ်လၢ phone နီၣ်ဂံၢ်ဝဲန့ၣ်နီၤ မ့ၢ်ဝဲဒၣ် ဝဲန့ၣ်သထ့အဂၤတဂၤနီၤ အဖိမုၣ်လၢအမံၤမ့ၢ်ဝဲဒၣ် Manisha အဝဲန့ၣ်အ phone နီၣ်ဂံၢ်ဒၣ်ဝဲနီၤ. ဒီး Manisha အပၢ်တဝဲန့ၣ် မ့ၢ်ဝဲဒၣ် distributor တဂၤ, မ့ၢ်ဝဲဒၣ်ပှၤမၤ business လၢဆှၢတၢ်ဖိတၢ်လံၤ ဒီးအဝဲဆှၢန့ၢ်စ့ၢ်ကီးဝဲဒၣ် Piyush အမိၢ်အပၢ် business အတၢ်ဖိတၢ်လံၤသ့ၣ်တဖၣ်, ဒီးပလံးဆိကမိၣ်ဝဲဒၣ်တၢ်လီၤဆီနီၤ, ဘၣ်မနုၤဃိလၢ နဘၣ်ကိးဝဲဒၣ်ပိာ်မုၣ်တဂၤအံၤလၢဖးဖီမုၢ်တကွၢ်မုၢ် မုၢ်နၤတၢ်ခံမ့ၢ်ဂ့ၤ, ဒီးလီၤဆီဒၣ်တၢ်မုၢ်တနံၤလၢနမါအဝဲန့ၣ်သံဒၣ်လဲာ်. ပလံးကွၢ်ဝဲဒၣ်တၢ်အုၣ်ကီၤလၢပှၤခံဂၤဝဲအံၤအ phone ပူၤ လၢအကိးလိာ်သး phone တဝဲနီၤ, အဘျီသ့ၣ်တဖၣ်အဘျီဒီးလၢဖးဖီမုၢ်တကွၢ်မုၢ်ဒီးအ text message သ့ၣ်တဖၣ်ဒီဒူၣ်န့ၣ် ပလံးသ့ၣ်ညါဝဲဒၣ်လၢ Piyush ဒီး Manisha တဝဲန့ၣ် အိၣ်ဝဲဒၣ်ဒီးတၢ်ရ့လိာ်အဃိသတးန့ၣ်နီၤ, ပလံးတဝဲသ့ၣ်ညါဒၣ်လၢပှၤခံဂၤဝဲန့ၣ် ကဘၣ်မ့ၢ်ဝဲဒၣ်ပှၤလၢ ဘၣ်ထွဲဝဲဒၣ်ဒီး Jyoti ဘၣ်သံအဂ့ၢ်လီၤ. ဘၣ်ဆၣ်ဒီးပလံးကဖီၣ်အီၤဒ်န့ၣ်န့ၣ် တညီဘၣ်. ခီဖျိလၢပှၤခံဂၤလၢအံၤန့ၣ် အမိၢ်ပၢ်သ့ၣ်တဖၣ်မ့ၢ်ဝဲဒၣ်ပှၤကဲဒိၣ်အဃိန့ၣ်နီၤ, တၢ်အုၣ်ကီၤမ့ၢ်တအိၣ်လီၤတံၢ်လီၤဆဲးဘၣ်အီၤဒ်န့ၣ် ကမ့ၢ်ဝဲဒၣ်တၢ်ကီတၢ်ခဲ. လၢတၢ်န့ၣ်အဃိန့ၣ် ပလံးတဝဲန့ၣ် ကိးဝဲဒၣ် Piyush ဒီးတဲဝဲဒၣ်လၢ ပအဲၣ်ဒိးတၢၣ်ပီၣ်တၢ်ဒီးနၤ ဘၣ်ဃးဝဲဒၣ်ဒီးနမါတၢ်ဂ့ၢ်တၢ်ကျိၤနီၤ, သံအဂ့ၢ်အကျိၤန့ၣ်အိၣ်ဝဲဒၣ်အဃိန့ၣ် နဟဲလၢပလံးရူကသ့ဧါနီၤ. ဒီး Piyush တဝဲန့ၣ် ဟဲဝဲဒၣ်လၢပလံးရူ, ဒ်န့ၣ်အသိးပလံးတဝဲန့ၣ်နီၤ တဲဝဲဒၣ် Manisha မ့ၢ်နီၤ, ပလိၣ်ဘၣ်နတၢ်မၤစၢၤနီၤ လၢအဝဲန့ၣ် investigation နီၤ, တၢ်ဃိထံသ့ၣ်ညါဝဲဒၣ် Jyoti အတၢ်သံတဘျီဝဲအံၤ, ဒီးနမ့ၢ်ဟဲဒီးကတိၤသကိးတၢ်ဒီးပှၤဒီး ဟ့ၣ်ပှၤတၢ်ဂ့ၢ်တၢ်ကျိၤန့ၣ် ကကဲထီၣ်ဝဲဒၣ်တၢ်မၤစၢၤနီၤ. ဖဲန့ၣ်န့ၣ် Manisha တဝဲန့ၣ်နီၤ ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်လၢ အမူဒါအိၣ်အကန့ၣ်အဖီခိၣ်ဒီး ဟဲစ့ၢ်ကီးဝဲဒၣ်. ဒီးတုၤမ့ၢ်လၢပှၤခံဂၤအံၤန့ၣ် ဟဲဝဲဒၣ်လၢပလံးရူန့ၣ်နီၤ, ပလံးတဝဲန့ၣ်နီၤ သံကွၢ်ဝဲဒၣ်တၢ်နီၤ pressure ဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ. ဒီးအဝဲသ့ၣ်သ့ၣ်ညါဒၣ်လီၤအီၤနီၤ, တမ့ၢ်ဝဲဒၣ်လၢပလံးကိးအဝဲသ့ၣ်လၢကတၢၣ်ပီၣ်တၢ်ဘၣ်, ပလံးဆိကမိၣ်ဝဲဒၣ်လၢအဝဲသ့ၣ်အတၢ်ကမၣ်အိၣ်အဃိမ့ၢ်နီၤ. ဖဲန့ၣ်န့ၣ်နီၤ အဝဲသ့ၣ်တမၢဝဲဒၣ်လီၤနီၤ. Piyush တဝဲန့ၣ်နီၤ တဲလီၤကထၢဝဲဒၣ်တၢ်လၢအတဲပၠးဝဲဒၣ်ပလံးလၢအပူၤကွံာ်လီၤမ့ၢ်နီၤ. ဒ်န့ၣ်အသိး Manisha စ့ၢ်ကီးန့ၣ်နီၤ တဲဝဲဒၣ်လၢအဝဲတသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဒံးဒံးဘၣ်လီၤ. ဘၣ်ဆၣ်ဒီး ပလံးတဝဲန့ၣ် ကိးဝဲဒၣ်အဝဲသ့ၣ်ခံဂၤလၢမၢဆ့ၣ်နီၤဝဲဒၣ်တပူၤဃီ ဒီးပလံးပၠးန့ၢ်ဝဲဒၣ်တၢ်အုၣ်ကီၤလၢအဝဲသ့ၣ်အ phone ပူၤ လၢအကိးလိာ်သးသ့ၣ်လၢအဝီဝီ ဒီးလၢအထဲး message သ့ၣ်တဖၣ်တၢ်ဂ့ၢ်တၢ်ကျိၤအီၤဒ်န့ၣ်နီၤ ပလံး တုၤမ့ၢ်လၢပလံးပၠးန့ၢ်အီၤန့ၣ်န့ၣ် အဝဲသ့ၣ်လီအီၣ်ဝဲဒၣ်တၢ်တပူၤလၢၤဘၣ်. ဖဲန့ၣ်န့ၣ်နီၤ အဝဲသ့ၣ်အၢၣ်လီၤဝဲဒၣ်လၢနီၤ အမ့ၢ်ဒၣ်ပှၤလၢအရ့လိာ်သးနီၤ အိၣ်ဝဲဒၣ်ဒီး relationship ဒၣ်ဝဲ ဒီးတကးဒံးဘၣ်န့ၣ် Piyush တဝဲန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့နီၤ ဘၣ်ဃးဝဲဒၣ်လၢ JOT သံအဂ့ၢ် ဒီး Piyush ဒၣ်ဝဲန့ၣ် အဝဲတဲဝဲဒၣ်ကအံၤနီၤ အဝဲဒီး Manisha န့ၣ် အဲၣ်ဘၣ်လိာ်သးဖးယံာ်လံ ဒီးတချုးဒံးလၢအဖျီသးနီၤ ဒ်လဲၣ်န့ၣ် အဝဲသ့ၣ်ခံဂၤန့ၣ် ပာ်အဲၣ်တီလိာ်သး ဒီးအဝဲအဲၣ်ဘၣ်ဝဲဒၣ် Manisha န့ၣ် ဒိၣ်ဒိၣ်ယိာ်ယိာ်လီၤ. ဒီးအတအဲၣ်ဒိးဆှံဝဲဒၣ် JOT ဘၣ်. ဘၣ်ဆၣ်ဒီးအပၢ်ဒၣ်ဝဲန့ၣ် မၢအဖျီသးဒီး JOT ဒီးအဝဲမ့ၢ်တကနၣ်ဝဲဒၣ်အပၢ်ကလုၢ်ဘၣ်န့ၣ် မ့ၢ်တဟံးဝဲဒၣ် JOT န့ၣ်နီၤ အပၢ်ဒၣ်ဝဲန့ၣ်နီၤ ကဆိၣ်လိၣ်ဝဲဒၣ်အီၤ စံးတၢ်န့ၣ်နီၤ တမ့ၢ်လၢကဟ့ၣ်လၢအီၤတၢ်စုလီၢ်ခီၣ်ခိၣ်ဒီး တမ့ၢ်လၢကပာ်လၢအီၤလၢအဖိခွါတဂၤဘၣ်. လၢတၢ်န့ၣ်အဃိန့ၣ် အဝဲဘၣ်ယိၣ်ဝဲဒၣ်တၢ်အဃိန့ၣ်နီၤ မၤပိာ်ထွဲဝဲဒၣ်အမိၢ်အပၢ်တၢ်မၢန့ၢ်ဆူၣ်လၢ အဝဲကဘၣ်ဖျီဝဲဒၣ်သးဒီး JOT တဝဲနီၤ. ဒီးအဝဲဖျီဝဲဒၣ်သးဒီး JOT ဘၣ်ဆၣ်ဒီးအဖျီဝဲဒၣ်သးလၢ JOT ဝံၤဒၣ်လဲာ်န့ၣ်နီၤ အသးလၢအအဲၣ်ဘၣ်ဝဲဒၣ် Manisha န့ၣ်နီၤ တလီၤမၢ်နီတစဲးဘၣ်အမဲာ်ညါန့ၣ် ဒိၣ်ထီၣ်ဝဲဒၣ်လီၤနီၤ. ဒီးစးထီၣ်လၢအဖျီသးန့ၣ်နီၤ အဝဲတပာ်ဝဲဒၣ် JOT လၢအမါနီတစဲးဘၣ်. မ့မ့ၢ်လၢပှၤမဲာ်ညါဒ်န့ၣ်နီၤ အဝဲန့ၣ် ပာ်ဖျါထီၣ်ဝဲဒၣ်လၢအကဲဝဲဒၣ်ဒ်သိးနီၢ်ဒီမါဝၤမး လဲၤသကိးက့ၤသကိးဒ်န့ၣ်သ့ၣ်လီၤ. ဘၣ်ဆၣ်ဒီးနီၤ မ့မ့ၢ်လၢပှၤလီၢ်ခံန့ၣ် အဝဲန့ၣ်နီၤ တအဲၣ်ဝဲဒၣ် JOT နီတစဲးဘၣ်ဒီးတပာ်ဖျါထီၣ်ဝဲဒၣ်တၢ်အဲၣ်နီတစဲးလၢ JOT အဖီခိၣ်ဘၣ်နီၤ. ဒီးအဝဲဒီး Manisha တဝဲန့ၣ်နီၤ ကတိၤသကိးတၢ်ထီဘိလီၤ ဒီးထံၣ်လိာ်အသးထီဘိလီၤ. ဖဲန့ၣ်န့ၣ်နီၤ အဝဲတဝဲန့ၣ် တအဲၣ်ဒိးအိၣ်ဒီး JOT ဘၣ် အဲၣ်ဒိးအိၣ်ဝဲဒၣ်ဒီး Manisha လီၤ. အဃိန့ၣ်ဆိကမိၣ်ဝဲဒၣ်နီၤ JOT မ့ၢ်တအိၣ်လၢၤဘၣ်ဖုးန့ၣ်နီၤ အဝဲတဝဲန့ၣ် ဟံးန့ၢ်က့ၤဝဲဒၣ် Manisha ကသ့လီၤ. အဃိန့ၣ် အဝဲဒီး Manisha တဝဲန့ၣ် ကူၣ်ထီၣ်ဝဲဒၣ်နီၤ ပကဘၣ်မၤဒ်လဲၣ် ကဘၣ်မၤဘျ့ကွံာ်ဝဲဒၣ် JOT တဝဲနီၤ. JOT မ့ၢ်တအိၣ်လၢၤဘၣ်ဒီး ပဝဲခံဂၤန့ၣ် ပကအိၣ်ဘၣ်ဝဲဒၣ်တပူၤဃီလီၤ. Piyush ဒၣ်ဝဲန့ၣ် အဝဲမၢဝဲဒၣ် car driver ဃုန့ၢ်ဝဲဒၣ်ပှၤလၢကမၤသံစၢၤဝဲဒၣ်အမါ ဒီးကိးဃုစ့ၢ်ကီးဝဲဒၣ် ပှၤလၢအမၤတၢ်လၢအဟံၣ်, ဒီးလၢလါ June 27 သီ 2014 န့ၣ် အဝဲဖျဲလီၤဝဲဒၣ်လၢကမၤသံဝဲဒၣ် JOT အဃိန့ၣ် အတၢ်ဖျဲလဲၣ်လဲၣ်လီၤ အဝဲကိးဝဲဒၣ် JOT နီၤ ပကလဲၤအီၣ်ဒၣ်လၢ စားသောက်ဆိုင် နီၤ ပကဟးကသုၣ်. JOT တဝဲန့ၣ် အသးခုဝဲဒၣ်ဒိၣ်မးနီၤ အဝၤတကိးဟးဘူးအကၢနီတဘျီဘၣ်နီၤ အဝၤတ treat အီၤဒ်သိးလၢအဝဲန့ၣ် မါတဂၤဘၣ်မး. အဃိန့ၣ်နီၤ အဝဲလဲၤဝဲဒၣ်လၢ စားသောက်ဆိုင် ဖဲန့ၣ်ဆၢကတီၢ်န့ၣ် Piyush တဝဲန့ၣ် ရဲၣ်ကျဲၤဘၣ်စၢၤဝဲဒၣ်လံနီၤ ပှၤလၢကမၤသံဝဲဒၣ်အမါန့ၣ် အိၣ်ခိးလီၤဘၣ်စၢၤလၢကျဲ, ဒီးဖဲလၢအဝဲသ့ၣ်ဟဲက့ၤဝဲဒၣ်လၢ စားသောက်ဆိုင် ဆၢကတီၢ်န့ၣ် မ့ၢ်နီၤ အမါမၢဝဲဒၣ်လၢအလဲၤဟးနီပၠီဝဲဒၣ်ကါ, လၢအခီၣ်ထံးန့ၣ် အဝဲတဲဒၣ်လၢတလဲၤဘၣ်နီၤ ဘၣ်ဆၣ်ဒီးလၢခံန့ၣ် အလဲၤဝဲဒၣ်, ဒီးအလဲၤဟးနီဝဲဒၣ်ကါတဝဲ, ဖဲန့ၣ်န့ၣ် လၢကျဲဘၢၣ်တီၤတဝဲန့ၣ် ပတုာ်ဝဲဒၣ်ကါ, ဒီးအဝဲန့ၣ်အသကိးဟဲထီၣ်ဝဲဒၣ်သၢဂၤ ဟဲနုာ်လီၤဝဲဒၣ်လၢကါပူၤ, ဒီး Piyush တဝဲဆ့ၣ်နီၤဝဲဒၣ်လၢကါပူၤဆၢကတီၢ်လီၤန့ၣ်နီၤ ပှၤလၢအငါဃာ်ဝဲဒၣ်သၢဂၤတဝဲန့ၣ်နီၤ စံၣ်ဝဲဒၣ်နီၤ ကဲဝဲဒၣ် JOT အကိာ် ဒီးဆဲးဝဲဒၣ်အီၤလၢဒီနီၤ ဆဲးဝဲဒၣ်အီၤလၢဒီဖဲန့ၣ်န့ၣ်နီၤ JOT န့ၣ်နီၤ အဝဲန့ၣ် ကိးပသူညါမ့ၢ်နီၤ ဘၣ်ဆၣ်ဒီးပံးတံၢ်ဃာ်ဝဲဒၣ်အကိာ်ဒီးဆဲးဝဲဒၣ်ဒီတုၤလၢအသံနီၤ ဒီး Piyush န့ၣ်ဧါနီၤ ဆ့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ တၢ်ကဲထီၣ်ဆၢကတီၢ်အဝဲအိၣ်လၢကါပူၤလီၤနီၤ တုၤလၢအမါသံအီၤဒ်န့ၣ်နီၤ အမၢဝဲဒၣ်ပှၤသ့ၣ်တဖၣ်န့ၣ် ဟးနီဝဲဒၣ်အဝဲကါဒီးလဲၤပာ်ကွံာ်လၢပာ်ခူသူၣ်လၢ တၢ်လီၢ်အဂၤတတီၤတီၤမ့ၢ်နီၤ မ့ၢ်ဝံၤန့ၣ် အဝဲစံၣ်လီၤဝဲဒၣ်လၢကါပူၤဒီးအိၣ်ခိးဝဲဒၣ်လၢကျဲကပၤ ဒီးပှၤလၢအဟဲအကျါတဂၤတဝဲန့ၣ် လဲၤဆှၢဝဲဒၣ်လၢ cycle လၢပလံးရူၤ အဝဲဖျဲလီၤဃာ်ဒၣ်ခဲလၢာ်ခဲဆ့မ့ၢ်နီၤ ဒီးတၢ်စံးဝဲဒၣ်လၢ ပလံးတဝဲန့ၣ်နီၤ ထံၣ်န့ၢ်စ့ၢ်ကီးဝဲဒၣ် JOT အ journal မ့ၢ်နီၤ အဝဲကွဲးနီၣ်ဝဲဒၣ် တၢ်လၢအလဲၤခီဖျိဝဲဒၣ်တနံၤတနံၤဒီး JOT န့ၣ်နီၤ ကွဲးဝဲဒၣ်နီၤ စးထီၣ်လၢအဝဲဆီဟံၣ်ဆီဃီဝဲဒၣ်ဒီး Piyush န့ၣ်နီၤ တၢ်သူၣ်အုးသးအုးန့ၣ် ပှဲၤလၢအတၢ်အိၣ်မူပူၤလီၤနီၤ. အဝၤတဝဲန့ၣ် တပာ်ဖျါထီၣ်တၢ်အဲၣ်တၢ်ကွံနီတစဲးဘၣ်, တမၤသးဖှံအီၤနီတစဲးဘၣ်, တပာ်အီၤဒ်သိးမါတဂၤဘၣ်. ဒီးအဝဲအဝၤတဝဲန့ၣ်နီၤ မ့ၢ်ဘၣ်လၢတၢ်ခံးန့ၣ် ဟးလီၤမၢ်နီၤ လဲၤဖဲလဲၣ်က့ၤဖဲလဲၣ် ဟဲက့ၤလၢအဝဲန့ၣ်မုၢ်ဝါထီၣ်ဒ်န့ၣ် ဒီးကိး phone တဲတၢ်ဒီးအဝဲန့ၣ်ပှၤတဂၤမ့ၢ်နီၤ. အဝဲသ့ၣ်ညါဝဲဒၣ်လၢအဝၤန့ၣ်နီၤ ကဘၣ်မၤဃုာ်ဝဲဒၣ်တၢ်ပိာ်မုၣ်တဂၤဂၤလီၤ. ဘၣ်ဆၣ်ဒီးတၢ်ပိာ်မုၣ်ဝဲန့ၣ်ကဲမတၤလဲၣ်န့ၣ် JOT တသ့ၣ်ညါဝဲဒၣ်ဘၣ်. ဒီး JOT ကွဲးစ့ၢ်ကီးဝဲဒၣ်လၢအဝဲတဲပျါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢအမံၤပှၢ်သ့ၣ်, ဘၣ်ဆၣ်ဒီးအမံၤပှၢ်သ့ၣ်န့ၣ်နီၤ တခဲဝဲဒၣ်နီတစဲးဘၣ်. အဃိသတးန့ၣ် အါတက့ၢ်န့ၣ်နီၤ နမ့ၢ်ကွၢ်ဒၣ်လၢ ကီၢ်လၤသူတၢ်ဆဲးတၢ်လၤနီၤန့ၣ် အဝဲသ့ၣ်ခဲဝဲဒၣ်လၢအဖိခွါသ့ၣ်လီၤနီၤ, တခဲကဲဆိဝဲဒၣ်လၢပိာ်မုၣ်ဒ်န့ၣ်ဘၣ်နီၤ. အဃိန့ၣ်နီၤ JOT တဝဲန့ၣ် ဘၣ်သံဝဲဒၣ်နီၤ ခီဖျိလၢအဝၤ Piyush တဝဲန့ၣ် သးလီအိၣ်ဒီးအတၢ်အဲၣ်တီမုၣ်တဝဲလၢအပၢ်အဲၣ်တီတ့ၢ်ဝဲတချုးဖျီသးဒံးဘၣ်. အဃိသတးန့ၣ် ကူၣ်သံဝဲဒၣ် JOT န့ၣ်လီၤနီၤ. ဒီးတုၤဝဲဒၣ်လၢလါ July 27 သီနီၤ 3 သီဝံၤအလီၢ်ခံတဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်ခဲလၢာ်ခဲဆ့, ဒီးပလံးတဝဲန့ၣ် ဖီၣ်ဝဲဒၣ် Piyush ဒီးဖီၣ်စ့ၢ်ကီးဝဲဒၣ် အဝဲန့ၣ် Manisha နီၤ, ပှၤခံဂၤလၢာ်တဝဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နီၤ, ဘၣ်တၢ်စိာ်ထီၣ်အီၤဝဲဒၣ်လၢကွီၢ်ဘျီမဲာ်ညါ, ဒီးခဲအံၤဒ်န့ၣ် တၢ်တဟ့ၣ်လီၤဒံးဝဲဒၣ်တၢ်စံၣ်ညီၣ်ဘၣ်, အိၣ်ဝဲဒၣ်လၢအဝဲန့ၣ် 8 နံၣ်ဘျဲၣ်လံနီၤ, ဘၣ်ဆၣ်ဒီး ပှၤလၢအမၤသံဝဲဒၣ် JOT သ့ၣ်နီၤ, တၢ်ဖီၣ်န့ၢ်ဝဲဒၣ်ခဲလၢာ်ဒီးအိၣ်လၢဃိာ်ပူၤခဲလၢာ် ဘၣ်ဆၣ်ဒီး တၢ်စံၣ်ညီၣ်တဝဲတၢ်တဟ့ၣ်လီၤဒံးဘၣ်. မ့မ့ၢ်ဝဲဒၣ်လၢ Piyush တဝဲန့ၣ် တၢ်ပျဲလီၤဝဲဒၣ်အီၤလၢ parole မ့ၢ်နီၤ, တကၠိတလီၢ်ဖိလၢ 2018 ဖဲန့ၣ် ဖဲလၢအဝဲအမိၢ်ဆိးက့ဝဲဒၣ်အဆၢကတီၢ်မ့ၢ်နီၤ, တၢ်ပျဲလီၤဝဲဒၣ်အီၤတစိၢ်တလီၢ် Piyush တဝဲန့ၣ် မၤသံဝဲဒၣ်အမါ JOT လၢကအိၣ်ဘၣ်ဝဲဒၣ်ဒီးအတၢ်အဲၣ်တီမုၣ် Manisha အဂီၢ်, ဘၣ်ဆၣ်ဒီး အတအိၣ်ဘၣ်ဒီးအတၢ်အဲၣ်တီမုၣ်ဘၣ်အမဲာ်ညါန့ၣ် အအိၣ်ဘၣ်လၢဃိာ်ပူၤ, ဒီးလၢခံတယံာ်တမီၢ်န့ၣ် အတၢ်အဲၣ်တီမုၣ် Manisha စ့ၢ်ကီးန့ၣ် လီၤဖးစ့ၢ်ကီးဝဲဒၣ်ဒီးအီၤ. အဃိန့ၣ်နီၤ တၢ်အိၣ်မူလၢအပှဲၤဒီးတၢ်ကလုာ်ကလိၤ, ဒီးတၢ်အိၣ်မူလၢအပှဲၤဝဲဒၣ်ဒီးတၢ်သူၣ်လီသးကွံဝဲအံၤန့ၣ် မၤဟးဂီၤဝဲဒၣ် JOT နီၤ လၢအတၢ်ကမၤသးနီတဂၤဘၣ် အတၢ်အိၣ်မူဒၣ်ဝဲ. ဒ်န့ၣ်အသိးန့ၣ် ပှၤလၢအကူၣ်ထီၣ်ဖးလီၤတၢ်သ့ၣ်တဖၣ်စ့ၢ်ကီး အတၢ်အိၣ်မူကတၢၢ်စ့ၢ်ကီးဝဲဒၣ်လၢဃိာ်ပူၤန့ၣ်လီၤ. ဒီပုၢ်ဝဲၢ် case ဝဲအံၤန့ၣ်ဝံၤဝဲဒၣ်ဖဲလီၤ. သုကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤစ့ၢ်ကီးဝဲဒၣ်သု comment, ဒီး subscribe စ့ၢ်ကီးဝဲဒၣ်လၢ YouTube channel ဖီလာ်, share စ့ၢ်ကီးဝဲဒၣ် video ဝဲတက့ၢ်. တၢ်ဘျုးကိးဂၤဒဲး.